ခ့ ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၢ်ပုၢ်ဝဲၢ်ခဲလၢာ်မ့ၢ်နီၤ. တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ ဒ်ညီနုၢ်အသိးလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢယပာ်လီၤသ့ၣ်တဖၣ်န့ၣ် အဝဲလၢပကတဲလဲၣ် မ့ၢ်တၢ်ကစီၣ်သ့ၣ်တဖၣ်လၢလဲၤပူၤကွံာ်သးလၢအနၣ်ရံၣ်သ့ၣ်တဖၣ် ဒီးအဝဲမ့ၢ်ဝဲတၢ်ကစီၣ်လၢယ share က့ၤဝဲဒၣ်လၢပှၤရၤလီၤဝဲဝံၤတပတီၢ်ဒ်န့ၣ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢအဲၣ်ဒိးတဲပၠးဒီပုၢ်ဒီဝဲၢ်အီၤဒ်န့ၣ် တၢ်ကစီၣ်သ့ၣ်တဖၣ်အံၤလၢယကတဲခဲအံၤန့ၣ် သ့ၣ်ညါလၢဒီပုၢ်ဒီဝဲၢ်တနီၤမ့ၢ်ဂ့ၤ ခိၣ်နၢ်သရၣ်သမါသ့ၣ်တဖၣ်သ့ၣ်ညါထွဲဝဲလံ. တၢ်ဂ့ၢ်သ့ၣ်တဖၣ်အံၤရၤလီၤတ့ၢ်အသးလၢ ကညီပယီၤကလီၤဝါတၢ်ကစီၣ်သ့ၣ်တဖၣ်အိၣ်စ့ၢ်ကီးလီၤ လၢကညီတၢ်ကစီၣ်သန့သ့ၣ်တဖၣ်အကျါမ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဒီပုၢ်ဒီဝဲၢ်န့ၣ် တၢ်ဂ့ၢ်တၢ်ကျိၤတၢတပတီၢ်န့ၣ်မ့ၢ်ဝဲဒၣ်ဘၣ်ဃးဝဲဒၣ်ဒီး အဝဲဒၣ် KNU KNLA သုးက့လွံၢ်ဟီၣ်ကဝီၤပူၤမ့ၢ်နီၤ တနံၤဃီအတီၢ်ပူၤန့ၣ် တၢ်ထီၣ်မၤန့ၢ်ဝဲသုးမီၤစိရိၤ သုးကလၢၤတၢ်လီၢ်ခံတီၤတၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ပသ့ၣ်ညါလၢ KNU KNLA သုးက့သၢဟီၣ်ကဝီၤပူၤန့ၣ် သုးမီၤစိရိၤစူးကါဝဲဖိသၣ်သ့ၣ်တဖၣ်လၢကဟးဆါတၢ်မူၤတၢ်ဘှီး ဒီးကရၤလီၤဝဲဒၣ်လၢ ကညီဖိသ့ၣ်တဖၣ်အသိးအကျါတၢ်ဂ့ၢ်တခါ, ဒီးတၢ်ကစီၣ်သၢခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ KNU KNLA မၤဝဲဒၣ်ကညီဒီကလုာ်တၢ်ကူၣ်လိာ် တၢ်ကူၣ်လိာ်တၢၣ်ပီၣ်တဲသကိးတၢ်အိၣ်ဖှိၣ်ဝံၤဝဲတၢ်ရဲၣ်တၢ်ကျဲၤအဂ့ၢ်သ့ၣ်တဖၣ်န့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်မ့ၢ်နီၤ တနံၤဃီအတီၢ်ပူၤ KNLA သိၣ်ဒူစိထီၣ်မၤန့ၢ်ကွံာ်ဝဲဒၣ်ပယီၤသုးတၢ်လီၢ်ခံတီၤလၢ ပလီ ကိးဒၣ်လၢပလီကီၢ်ဆၣ် ဖဲလါ February အသီ 20 2026 နံၣ်လၢ ကညီကွဲၤလ့လိၤသန့ နပာ်ရၤလီၤဝဲဃုာ်ဒီးကညီဒီကလုာ် စၢဖှိၣ်ကရၢ KNU page အတၢ်ကစီၣ်တၢ်ပာ်ဖျါန့ၣ်လီၤ. တနီသရံၣ်ကီၢ်ခီဒိၣ်လၢအမ့ၢ်ဝဲဒၣ်ပလီကီၢ်ဆၣ်ဟီၣ်ကဝီၤပူၤ တနံၤဃီအတီၢ်ပူၤသုးက့လွံၢ် လၢအမ့ၢ်ဝဲဒၣ် KNLA သိၣ်ဒူစိကရူၢ်ကရၢတဖၣ် ထီၣ်မၤန့ၢ်ကွံာ်ဝဲပယီၤသုးတၢ်လီၢ်ခံတီၤလၢအမ့ၢ်ဝဲဒၣ် KNLA သုးက့လွံၢ် သိၣ်ဒူစိထုးထီၣ်ပာ်ဖျါဝဲဒၣ် ဖဲမဟါလါ February 19 သီအနံၤန့ၣ် သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်ဒ်လၢသုးက့လွံၢ်တပၤန့ၣ် ပာ်ဖျါထီၣ်ဝံၤလံမ့ၢ်နီၤ. အပူၤကွံာ်ဖဲလါ February 17 သီအနံၤအပူၤန့ၣ် KNLA သုးက့နီၣ်ဂံၢ်လွံၢ် သိၣ်ဒူစိကရူၢ်ကရၢဒီး ဒဝဲၢ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် DNLA ပာ်ဖှိၣ်ထီၣ်အသးဒီးထီၣ်မၤန့ၢ်ကွံာ်ဝဲ ပယီၤသုးလၢအအိၣ် တီခီလီသဝီပူၤတဖျၢၣ် ဒီး တီယၤကါသဝီပူၤတဖျၢၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပယီၤသုးကလၢၤခံဖျၢၣ်မ့ၢ်နီၤ. တီခီလီသဝီပယီၤသုးကလၢၤအံၤ ပယီၤသုးဒီးကမျၢၢ်သုးဂံၢ်ဘါ ဆီလီၤအသးပာ်ဖှိၣ်ကအိၣ်ဝဲဒၣ် 27 ဂၤဒီး မ့မ့ၢ်လၢ တီယၤကါသဝီ ပယီၤသုးကလၢၤတကပၤတခီဒ်န့ၣ် တခီန့ၣ် အဂံၢ်အဘါခဲလၢာ်ကအိၣ်ဝဲဒၣ်ဂၤ 40 ဃၣ်ဃၣ်အဂ့ၢ်န့ၣ် သ့ၣ်ညါဘၣ်ဒ်တၢ်ပာ်ဖျါအိၣ်ဝဲဒၣ်အသိးန့ၣ်လီၤ. တၢ်ထီၣ်ဒုးဝဲပယီၤသုးတၢ်လီၢ်တၢ်ကျဲအပူၤ သိၣ်ဒူစိကရူၢ်ကရၢတဖၣ် အံးသူဝဲဒၣ် drone 8 kg ကိးဒၣ်လၢ drone 8 kg မ့ၣ်ပိၢ်မ့ၢ်နီၤ ခီပညီ 8 kilogram မ့ၣ်ပိၢ်အသးနီၤ ဒီးသုးကရူၢ်တကပၤသူဝဲကဘီယူၤ jet fighter ထံသုး ထံကျိဖးဒိၣ်ဒီး ထံသုးကျိဖးဒိၣ်ဒီး ကိးဒၣ် ပှဲၤဖဲ ကိးဒၣ်ယလဲၣ် ပှဲၤဖဲသိလ့ၣ်စ့ၢ်ကီးတဖၣ် အိၣ်ဝဲဘၣ်ဆၣ် ဘၣ်ဃ့ၢ်ထီၣ်ကွံာ်ဝဲအဂ့ၢ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ခီပညီန့ၣ် သုးမီၤစိရိၤတကပၤဒ်န့ၣ် အဝဲသူဝဲဒၣ်လၢကဘီယူၤမ့ၢ်ဂ့ၤ လၢထံတကပၤနာ်က့ၤသ့ၣ် အဝဲသ့ၣ်သူဝဲဒၣ်သုးကျိၤအတၢ်ဟဲထီၣ်လူၤတၢ်အိၣ်, ဒီးမ့မ့ၢ်လၢတၢ်ပၢၢ်ဆၢသုးပာ်ဖှိၣ်လၢ KNLA သုးပာ်ဖှိၣ်ဒီး အဝဲဒၣ်ဒဝဲၢ် DNLA သုးပာ်ဖှိၣ်ဒီး KNLA အီၤဒ်န့ၣ် သူဝဲဒၣ်လၢ drone ဒ်န့ၣ်မ့ၢ်နီၤ ဒီးတဲဝဲဒ်န့ၣ် တကးဒံးဘၣ် တၢ်ဒုးဒီတကတီၢ်အပူၤနီၤ ထီၣ်မၤန့ၢ်ဝဲပယီၤသုး 60 မမ 60 မမ တၢ်ဝ့မ့ၣ်ပိၢ် 10 ဖျၢၣ်ဒီး ကွဲးဒၣ်ယဲလၢ အံတဂၤခံဖျၢၣ်, အံနဂၤခံဖျၢၣ် သ့ၣ်ဆိကမိၣ်နီၤ အဝဲကွဲးလံာ်တခါအံၤ တနၢ်ပၢၢ်ပိာ်ခံဘၣ်နီၤ, ဒီး sorry ဒီပုၢ်ဒီဝဲၢ်, အံတဂၤခံဖျၢၣ်အသိးနီၤ သိၣ်ဒူစိတကပၤ တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး မ့မ့ၢ်ပယီၤသုးတကပၤတခီန့ၣ် ဘၣ်ဒိဘၣ်ထံးအိၣ်ဝဲအနးသၢဂၤဒီးသံကွံာ်ဝဲဒၣ်ဃုဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. KNLA သုးက့နီၣ်ဂံၢ်လွံၢ်သိၣ်ဒူစိကရူၢ်ကရၢအံၤ ထီဒါဝဲသုးမီၤစိရိၤဒ်သိး တၢ်ပၢၢ်ဆၢကတုၤဆူဖီတၢၣ်အဂီၢ် မၤဝဲတၢ်ထီၣ်ဒုးပယီၤသုးကလၢၤ လၢတနီသရံၣ်ကီၢ်ဆၣ်ဟီၣ်ကဝီၤပူၤဒီး တိၤလီၤပာ်ဝဲလၢကစဲးမၤဝဲတပယူာ်ဃီအဂ့ၢ်န့ၣ် ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်အသိး တၢ်ထီၣ်ဒုးတဘျီလၢ်လၢ်အပူၤန့ၣ် ကမျၢၢ်လီၢ်ကဝီၤဖိတဖၣ်သုတဘၣ်ဒိဘၣ်ထံးတဂ့ၤအဂီၢ် ဟ့ၣ်ပလီၢ်ပာ်ဖျါဝဲလၢတၢ်ဘၣ်အိၣ် ဘူးဒီးပယီၤသုးကရူၢ်ကရၢအသုးကလၢၤတဖၣ်တဘၣ်အဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ်ဒီးလၢသုးက့လွံၢ်တကပၤ ထီၣ်မၤန့ၢ်ဝဲသုးမီၤစိရိၤသုးကလၢၤတၢ်လီၢ်ခံတီၤမ့ၢ်နီၤ. ဒီးဘၣ်ပှၤနုာ်လီၤခးလၢကၠူကရၢၢ်အိၣ်တတီၤအံၤနီၤ ပှၢ်နကွၢ်လီၤနံၤဒီးပယီၤသုးဘၣ်နီၤ. ဒ်လဲၣ်ဒ်လဲၣ်ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတတီၢ်လၢတဲပၠးဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ် ဆိကမိၣ်ဒီပုၢ်ဒီဝဲၢ်အဂၤတကသ့ၣ်ညါထွဲဝဲလံမ့ၢ်နီၤ. ပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်, တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒ်န့ၣ်နီၤ အဝဲန့ၣ် တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး အဝဲသုးက့သၢတကပၤမ့ၢ်နီၤ သုးမီၤစိရိၤန့ၣ် အဝဲမၢလီၤဝဲဖိဒံဖိသၣ်သ့ၣ်တဖၣ်လၢကဟးဆါတၢ်မူၤတၢ်ဘှီး ဒီးကရၤလီၤသးလၢကညီအကျါဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်န့ၣ် ကွဲးဒၣ်ဒ်အံၤ, သုးမီၤစိရိၤအသုးသ့ၣ်တဖၣ်စူးကါဝဲဖိသၣ်လၢအသးနံၣ်တပှဲၤဘၣ်တဖၣ်ဒ်သိး ကရၤလီၤကသံၣ်မူၤဘှီး WY ခီမ့ၢ်ယါမါမ့ၢ်နီၤ ယါမါ ယါမါသ့ၣ်ကိးအံၤမ့ၢ်နီၤ ဝဲပှၤကိးလၢယါမါအံၤ ယါမါအံၤ ဒီးအဝဲဒၣ် ပကမ့ၢ်တဲန့ၣ် ပှၤကိးလၢကသံၣ်ပျုၢ်ယ့ ကသံၣ်ကသ့ၣ်ယ့န့ၣ်မ့ၢ်နီၤ ဒီးအဝဲဒၣ် မ့ၢ်စ့ဖျိး ကိးယ့န့ၣ်မ့ၢ်နီၤ ဒီးဒ်န့ၣ် စ့ၢ်ကီးစ့သ့ၣ်ကိးယ့နီၤ WY တဖၣ်လၢ လၢဒိကီၢ်ဆၣ်အပူၤ တဲဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲ 2020 နံၣ် လါ February အသီ 20 လၢ KNU လီၢ်ခၢၣ်သးတၢ်ပာ်ဖျါထီၣ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် လၢဒိကီၢ်ဆၣ်အပူၤ ဖဲ 2026 နံၣ် လါ February 16 သီအနံၤန့ၣ် ကညီဒီကလုာ်ပၢၤကီၢ်သုးလၢအမ့ၢ်ဝဲဒၣ် Karen National Police Force မ့ၢ်နီၤ သုးတဖၣ်ဖီၣ်န့ၢ်ဝဲဒၣ် ဖိသၣ်ခံဂၤလၢအသးအိၣ်ဝဲဒၣ် 16 နံၣ်ဒီး 13 နံၣ်တဖၣ်ခံဂၤအံၤန့ၣ်လီၤ. ဃုာ်ဒီးကသံၣ်မူၤဘှီး WY ကဲဝဲဒၣ်အဖျၢၣ်န့ၣ် 100 န့ၣ်လီၤ တဲဝဲဒၣ်. တၢ်သံကွၢ်သမံသမိးအပူၤ သ့ၣ်ညါဘၣ်လၢဖိသၣ်ခံဂၤအံၤအိၣ်ဝဲဒၣ်လၢ ကၠီၣ်တခါဝ့ၢ် တၢ်ဆါတၢ်ပှ့ၤတၢ်လီၢ်န့ၣ်လီၤ. တၢ်သံကွၢ်သမံသမိးအပူၤ အဝဲသ့ၣ်အၢၣ်လီၤဝဲဒၣ်လၢ သုးမီၤစိရိၤမၢဆူၣ်အဝဲသ့ၣ်ဒ်သိး ကဘၣ်ဟဲရၤလီၤ ကသံၣ်မူၤဘှီးလၢလၢၢ်ဒိၣ်ကီၢ်ဆၣ်တၢ်ပၢဟီၣ်ကဝီၤပူၤန့ၣ်လီၤ. သုးမီၤစိရိၤသုးသ့ၣ်တဖၣ်ဒ်သိးတၢ်ပၢၢ်ဆၢသုးသ့ၣ်တဖၣ်အဂံၢ်အဘါကလီၤစှၤအဂီၢ် ထီဘိန့ၣ်စူးကါဝဲ သုးဂ့ၢ်ဝီ တၢ်ရဲၣ်တၢ်ကျဲၤတကးဒံးဘၣ် ကွဲန့ၢ်လွဲန့ၢ်ဝဲလၢတၢ်ဘၣ်ဘျုးအဂီၢ်မ့ၢ်ဂ့ၤ, ဒ်သိးတၢ်ပၢၢ်ဆၢသုးတဖၣ်အတၢ် အသူးသ့ၣ်အလၤကပီၤ ကလီၤကွံာ်အဂီၢ် ရၤလီၤဝဲတၢ်ကစီၣ်တမ့ၢ်တတီဘၣ်သ့ၣ်တဖၣ်လၢန့ၣ်အမဲာ်ညါ ဒ်သိးကမျၢၢ်ထံဖိကီၢ်ဖိတဖၣ်အတၢ်အိၣ်မူသကဲးပဝးကဟးဂီၤအဂီၢ် စူးကါဝဲကျဲအါဘိဒီးဂဲၤလိာ်ဝဲထီဘိလၢကညီတၢ်ပၢၢ်ဆၢတစိၤဘၣ်တစိၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်မး ဒီပုၢ်ဒီဝဲၢ်မးနီၤ. အဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါတဲပၠးဒီပုၢ်ဒီဝဲၢ်မးနီၤ. အဝဲန့ၣ်ကဲထီၣ်အသးလၢသုးက့ အဝဲသၢဟီၣ်ကဝီၤပူၤလၢဒိၣ်ကီၢ်ဆၣ်မးနီၤ. ဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်တပတီၢ် ဒီပုၢ်ဒီဝဲၢ်. တၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်တပတီၢ်န့ၣ် ပသ့ၣ်ညါလၢ KNU KNLA မၤဝဲဒၣ် အဝဲကညီ အဝဲပကတဲကညီဒီကလုာ်တၢ်ကူၣ်လိာ်တၢၣ်ပီၣ်တဲသကိးတၢ်အိၣ်ဖှိၣ်မးနီၤ. တၢ်ဂ့ၢ်တၢ်ကျိၤအံၤန့ၣ် တဲဝဲဒၣ်မးနီၤ KNU ကညီဒီကလုာ်စၢဖှိၣ်ကရၢ တၢ်မုၢ်လၢ်ကွၢ်စိဒီးထံရူၢ်ကီၢ်သဲး တၢ်ပညိၣ်တဖၣ် ကလၢထီၣ်ပှဲၤထီၣ်အဂီၢ် ကညီဒီကလုာ်တၢ်ကူၣ်လိာ်တၢၣ်ပီၣ်တဲသကိးတၢ်အိၣ်ဖှိၣ်အံၤ တၢ်ရဲၣ်တၢ်ကျဲၤမၤအီၤကွ့ၢ်ကွ့ၢ်လၢအပၣ်ဃုာ်ဝဲဒၣ်ဒီးကညီဒီကလုာ်စၢဖှိၣ်ကရၢ အခီပညီပှၤဘၣ်လးစဲကရူၢ်သ့ၣ်တဖၣ်ခဲလၢာ်လၢ KNU စုတီၤဖီလာ်ဒ်န့ၣ်မးနီၤ န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် ဘၣ်တၢ်ကွဲးလီၤက့ၤဝဲတၢ်ဂ့ၢ်ဖဲလါ လါ February အသီ 20 2026 နံၣ်လၢ KNU လီၢ်ခၢၣ်သးတကပၤ တၢ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. တဲဝဲဒၣ်မးနီၤ ကညီဒီကလုာ်တဖၣ် ကလုာ်တၢ်မုၢ်လၢ်ကွၢ်စိဒီးထံရူၢ်ကီၢ်သဲးတၢ်ပညိၣ် ကတုၤလီၤထီၣ်ဘးအဂီၢ် KNU ကညီဒီကလုာ်စၢဖှိၣ်ကရၢ တီခိၣ်ရိၣ်မဲရဲၣ်ကျဲၤမၤဝဲ ကညီဒီကလုာ်တၢ်ကူၣ်လိာ်တၢၣ်ပီၣ်တဲသကိးတၢ်အိၣ်ဖှိၣ် လၢအမ့ၢ်ဝဲဒၣ် Karen National Constitution ကွဲးဒၣ် con ဝဲဒၣ် constitution ဟီ တၢ်ခါယကွၢ်တဖျါတဒိၣ်ဘၣ် ဒီပုၢ်ဒီဝဲၢ်နီၤ. ဒီးတဲဝဲဒၣ်လၢအပၣ်ဃုာ်ဝဲဒၣ်ဒီးကညီကလုာ်စၢဖှိၣ်ကရၢ ဘၣ်တၢ်ရဲၣ်တၢ်ကျဲၤမၤအီၤဖဲ KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤပူၤ ဖဲ 2026 နံၣ် လါ February 9 သီ တုၤလၢ 12 သီအနံၤန့ၣ်လီၤ. မုၢ်ခီယကကွၢ်လီၤတံၢ်အလံၤဂၤစဲး ဒီပုၢ်ဒီဝဲၢ်မးနီၤ. အဝဲကွဲးဒၣ်ဒ် Karen National Constitution မးနီၤ constitution ကွဲးဒၣ်ဒ်န့ၣ်မးနီၤ. အကွဲးလံာ်ခံဖျၢၣ်ဒီးခံမျိုးလီၤ ဒီပုၢ်ဒီဝဲၢ် sorry ကဲမးနီၤ. လၢတခါန့ၣ်အိၣ်ဒီး deaf လၢဖီခိၣ်တခါန့ၣ်အိၣ်တစဲးဃီဒ်န့ၣ်မးနီၤ. Okay ဒ်လဲၣ်ဒ်လဲၣ်ဒီးပှၤလၢဖးကလီၤဝါဘၣ်သ့ၣ်တဖၣ်ကနၢ်ပၢၢ်ဂၤန့ၣ် ယၤတဲဒ်န့ၣ်လီၤမးနီၤ. ဒီးတၢ်ဂ့ၢ်အီၤဒ်န့ၣ် တဲဝဲဒၣ်ဒ် လၢတၢ်ကူၣ်လိာ်တၢၣ်ပီၣ်တဲသကိးတၢ်အိၣ်ဖှိၣ်ဘျီဝဲအံၤန့ၣ် ထံချၢကီၢ်ချၢကညီတဝၢတၢ်ကရၢကရိခၢၣ်စးတဖၣ်, ကညီတဝၢတၢ်ကရၢကရိတဖၣ်, လီၢ်ခၢၣ်သး KNU ကညီဒီကလုာ်စၢဖှိၣ်ကရၢ ဒီးကီၢ်ရ့ၣ်ပတီၢ် KNU ကညီဒီကလုာ်စၢဖှိၣ်ကရၢ, ကီၢ်ရ့ၣ်ခိၣ်နၢ်တဖၣ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ခိၣ်နၢ်ခၢၣ်စးတဖၣ်, KNDO ကညီဒီကလုာ်ဂၢၤသးကရၢခိၣ်နၢ်ခၢၣ်စးတဖၣ်, ကညီသးစၢ်ကရၢခိၣ်နၢ်ခၢၣ်စးတဖၣ်, ကညီပိာ်မုၣ်ကရၢခိၣ်နၢ်ခၢၣ်စးတဖၣ်ဒီး ကညီပှၤကူၣ်ဘၣ်ကူၣ်သ့လၢတၢ်ကွဲမုာ်အီၤလီၤဆီဆီ ခဲလၢာ် ဟဲပာ်ဖှိၣ်ထီၣ်အသးပှၤနီၣ်ဂံၢ်ကအိၣ်ဝဲဒၣ် 130 ဂၤ လၢတၢ်ကူၣ်လိာ်တၢၣ်ပီၣ်တဲသကိးတၢ်ဘျီဝဲအံၤန့ၣ်လီၤ. တၢ်တၢၣ်ပီၣ်တဲသကိးတၢ်ဂ့ၢ်လၢအမ့ၢ်ဝဲဒၣ် ကညီတၢ်ပၢၢ်ဆၢဃုာ်ဒီး ကညီသးစၢ်စၢၤသွဲၣ်သီသ့ၣ်တဖၣ် ကပာ်ဖှိၣ်ထီၣ်အသးဃူဃူလၢတၢ်ကသူၣ်ထီၣ်သကိး ကီၢ်သူလ့ၤန့ၣ် စးထီၣ် 2021 နံၣ် သုးမီၤစိရိၤဟံးဆူၣ်တၢ်စိတၢ်ကမီၤဝံၤအလီၢ်ခံ ထံရူၢ်ကီၢ်သဲးဂ့ၢ်ဝီ, တၢ်ပၢတၢ်ပြးဂ့ၢ်ဝီ, ဒုးယၤဂ့ၢ်ဝီ, ပှၤဂ့ၢ်ဝီတၢ်ဖံးတၢ်မၤဒီး ထံရူၢ်ကီၢ်သဲး တၢ်သုးဘူးသး လၢတၢ်သူၣ်ထီၣ်ကီၢ်သူလ့ၤ တၢ်ဂ့ၢ်ဘၣ်ထွဲတဖၣ်အဖီခိၣ် ကညီဒီကလုာ် အဘၢၣ်စၢၤ, ကညီတၢ်ကရၢကရိအဘၢၣ်စၢၤ, တၢ်နၢ်ပၢၢ်ကအိၣ်ထီၣ်တခါဃီ, ဒီးတၢ်ပာ်ဖှိၣ်မၤသကိးတၢ် အဂံၢ်ကဆူၣ်ထီၣ်အဂီၢ် ကညီပှၤကူၣ်ဘၣ်ကူၣ်သ့တဖၣ်, ကညီသးစၢ်တဖၣ် တဂၤလၢအမူဒါဒၣ်ဝဲဒီး တဂၤလၢအတၢ်သ့တၢ်ဘၣ်ဒၣ်ဝဲ ကပာ်ဖှိၣ်မၤသကိးတၢ်တပူၤပူၤဃီ လၢတၢ်သူၣ်ထီၣ်ကီၢ်သူလ့ၤတၢ်မၤတၢ်ရဲၣ်တၢ်ကျဲၤဒီး ကညီတၢ်ပၢၢ်ဆၢတၢ်ဖံးတၢ်မၤအပူၤအဂီၢ် ခၢၣ်စးတဖၣ်တၢၣ်ပီၣ်တဲသကိးစ့ၢ်ကီးဝဲဒၣ်န့ၣ်လီၤ. ကညီဒီကလုာ်တၢ်ကူၣ်လိာ်တၢၣ်ပီၣ်တဲသကိးအပူၤအံၤ တၢ်ပဲာ်ထံနီၤဖးဒီးတၢၣ်ပီၣ်တဲသကိးတၢ်ဂ့ၢ်ဘၣ်ထွဲ တကီၢ်ခါ ထံရူၢ်ကီၢ်သဲးတၢ်အိၣ်သးတၢ်ပာ်ဖျါ, တၢ်သူၣ်ထီၣ်ကီၢ်သူလ့ၤဂ့ၢ်ဝီ, တၢ်သူၣ်ထီၣ်တၢ်ပၢတၢ်ပြးဂ့ၢ်ဝီဒီး တၢ်ကွၢ်ထွဲကဟုကယာ်ထံဖိကီၢ်ဖိဂ့ၢ်ဝီ, သုးဂ့ၢ်ဝီ, ထံချၢကီၢ်ချၢအပူၤ တၢ်ကဃုထၢပာ်လီၤဝဲ KNU ကညီဒီကလုာ်စၢဖှိၣ်ကရၢခၢၣ်စးပှၤဃ့ၢ်မှံဟးဖျိးတဖၣ်ဒီး ပှၤဂ့ၢ်ဝီတၢ်ဖံးတၢ်မၤတဖၣ် လီၢ်ကဝီၤပူၤကလံၤကျါ တၢ်လံၣ်တၢ်လီ scan တၢ်ဂ့ၢ်တဖၣ်ဒီး တၢ်ခီၣ်ထံးဆၢ, sorry, တၢ်ခီၣ်ထံးဆၢကီၢ်ဆၢ လၢတဖိးသဲစးတၢ်ဂ့ၢ်တၢ်ဝီတဖၣ်ပၣ်ဃုာ်ဝဲဒၣ်န့ၣ်လီၤ. ဒ်တၢ်ရဲၣ်တၢ်ကျဲၤမၤဝဲကညီဒီကလုာ်တၢ်ကူၣ်လိာ်တၢၣ်ပီၣ်တဲသကိးတၢ်အိၣ်ဖှိၣ်လၢဘျီဝဲအံၤအသိး, ကညီဖိ အိၣ်တၢ်လီၢ်သကုၤဆးဒး ကညီတဝၢတၢ်ကရၢကရိတဖၣ် တၢ်ပာ်ဖှိၣ်မၤသကိးတၢ်ဒီးတၢ်ဆဲးကျိးဆဲးကျၢလိာ်အသးအဂံၢ် ကဆူၣ်ထီၣ်အဂီၢ်, နံၣ်လၢကဟဲတၢ်အိၣ်ဖှိၣ် အိၣ်ထီၣ်ဝဲကျဲလၢကညီသ့ၣ်တဖၣ်အဂီၢ်ဒီး တၢ်ကရဲၣ်ကျဲၤမၤဝဲကညီ ဒီကလုာ်တၢ်ကူၣ်လိာ်တၢၣ်ပီၣ်တၢ်အိၣ်ဖှိၣ်အံၤလၢကိးနံၣ်ဒဲးစ့ၢ်ကီးန့ၣ်လီၤ. အဝဲန့ၣ် တၢ်ရဲၣ်တၢ်ကျဲၤဒုးကွဲးဝဲဒၣ်တုၤလီၤ ဒီပုၢ်ဒီဝဲၢ်, ဒီးလၢယတၢ်ထံၣ်တပၤန့ၣ် ဒ်တမ့ၢ်တၢ်လၢ ပကတဲလဲၣ် အကဲထီၣ်တၢ်ကီတၢ်ခဲလၢပကညီကလုာ်အဂီၢ်တအိၣ်နီတခါဘၣ်, မ့ၢ်ဒၣ်တၢ်တခါလၢအဂ့ၤလီၤ. ပမ့ၢ်ထံၣ်ဒီးသးဒီးတၢၣ်ပီၣ်သကိးလိာ်သး လၢတနံၣ်ဘၣ်တနံၣ်ဒီး တၢ်ရ့လိာ်သးမ့ၢ်ဘူးထီၣ်ဘူးထီၣ်န့ၣ် အဝဲန့ၣ်မ့ၢ်တၢ်လၢအဂ့ၤတခါလီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ပာ်သးသ့ၣ်တဖၣ်ဒီးတၢ်ရဲၣ်လီၤကျဲၤလီၤဝဲ ခီဖျိဒ်လၢခိၣ်နၢ်သ့ၣ်တဖၣ်ဒီးပသိၣ်ဒူမ့ၢ်ဂ့ၤ, ပပှၤကလုာ်သ့ၣ်တဖၣ်သူၣ်ဘီၣ်သးစၢ်မ့ၢ်ဂ့ၤ, ဒီးသူၣ်ဘီၣ်သးစၢ်မ့ၢ်ဂ့ၤ, သူၣ်က့သးပှၢ်မ့ၢ်ဂ့ၤ, မုၢ်ဂၢ်ဖါတံၢ်သ့ၣ်တဖၣ်မ့ၢ်ဂ့ၤ, လၢသးအိၣ်ဒံးလၢတၢ်ပၢၢ်ဆၢအပူၤမ့ၢ်ဂ့ၤ, သးအိၣ်ဒံးလၢပှၤကလုာ်တၢ်ဖံးတၢ်မၤဒီးဆီၣ်ထွဲဒံးပှၤကလုာ်တၢ်ဟူးတၢ်ဂဲၤ, ဒီးလီၤဆီဒၣ်တၢ်သိၣ်ဒူသ့ၣ်တဖၣ်တၢ်ဟ့ၣ်လီၤသးမုၣ်ခွါခဲလၢာ်မ့ၢ်နီၤ, မုၣ်ဂ့ၤခွါဂ့ၤ သူၣ်ဘီၣ်သးဟ့ၣ်လီၤသး, လုၢ်ထီၣ်သးသမူလၢတၢ်အဝဲပကတဲယၤလဲၣ် စိၤတဖၣ်စိၤလၢဘၣ်လဲၤခီဖျိတ့ၢ်တၢ် လၢတၢ်နးတၢ်ဖှီၣ်နီၤ လၢသုးမီၤစိရိၤ တၢ်ကူၣ်တရံးပှၤလၢကျဲဘိဘိကလုာ်လုာ်ဘၣ်ဆၣ်သနာ်က့ အဝဲသ့ၣ်သူၣ်တဟးဂီၤသးတဟးဂီၤဒံးလၢတၢ်ပၢၢ်ဆၢဘၣ်ဒီး လဲၤဒံးတၢ်လၢတၢ်ပၢၢ်ဆၢ ခီဖျိလၢကညီတၢ်ပၢၢ်ဆၢ ဒီးပမ့ၢ်တဲလိၤလိၤန့ၣ် ကညီတၢ်ပၢၢ်ဆၢကရၢမိၢ်ပှၢ်လၢအမ့ၢ်ဝဲ KNU KNLA အတၢ်ဂဲၤဆၢထၢၣ်အိၣ်ဂၢၢ်အိၣ်ကျၢၤသ့န့ၣ် ခီဖျိလၢကညီကလုာ်ဒီးထံဖိကီၢ်ဖိကမျၢၢ်လၢဟီၣ်ကဝီၤသ့ၣ်တဖၣ်အတၢ်ဆီၣ်ထွဲမၤစၢၤအဝဲသ့ၣ်ဒီးတၢ်အိၣ်ဂဲၤဆၢထၢၣ်ဃုာ်အဃိဒီးတၢ်လဲၤသးန့ၣ်လီၤ. ပဘၣ်စံးဘျုးဘၣ်ပှၤသ့ၣ်တဖၣ်အံၤဒီး ဖးဒိၣ်ညါလၢသးအိၣ်ဒံးအပှၤကလုာ်တၢ်ဟူးတၢ်ဂဲၤ စိာ်မူစိာ်ဂဲၤဒံးအပှၤကလုာ်မံၤတၢ်လၤကပီၤ ဒီးပာ်ဖျါဒံးအပှၤကလုာ်တၢ်ဖံးတၢ်မၤသ့ၣ်တဖၣ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ် လၢ တဂီၤညါမ့ၢ်နီၤ လၢဒီပုၢ်ဒီဝဲၢ်လၢကီၢ်မုၢ်ထီၣ်တပၤဒ်ကမ့ၢ်လၢဟါလီၤခီလီၤ. ဒီးဒ်လဲၣ်ဒ်လဲၣ် ကညီကလုာ်သ့ၣ်တဖၣ်လၢအဖီၣ်စုကဝဲၤလၢကရၢအဂၤနာ်က့ လၢအဝဲသ့ၣ်အလီၢ်အကျဲဒၣ်ဝဲသနၢၣ်ဒၣ်ဝဲစ့ၢ်ကီးဒီးမၤဝဲလၢအသ့တၢ်သ့တၢ်ဘၣ်အိၣ်စ့ၢ်ကီးလီၤ. တၢ်ခဲလၢာ်တၢ်ဘၣ်ဘျုးဘၣ်ဖှိၣ်မ့ၢ်အိၣ်လၢပပှၤကလုာ် တၢ်ဂံၢ်တၢ်ဘါမ့ၢ်အိၣ်လၢပပှၤကလုာ်တၢ်ဖံးတၢ်မၤ ဒီးမုၢ်တနံၤကမ့ၢ်က့ၤတၢ်တမံၤဃီတၢ်ကျဲတဘိဃီန့ၣ် မ့ၢ်တၢ်လၢအဂ့ၤကတၢၢ်လီၤမ့ၢ်နီၤ ပထံၣ်ဒ်န့ၣ်လီၤ. ဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤလီၤတိၢ်လီၤဆီမ့ၢ်အိၣ်ဒီးကစဲးပာ်ဖျါန့ၣ်ဒီပုၢ်ဒီဝဲၢ်လီၤမ့ၢ်နီၤ. တနံၤညါအံၤအဲၣ်ဒိးတဲပၠးဒီပုၢ်ဒီဝဲၢ်တကဲးနီၤ လၢယအိၣ်တၢ်လီၢ် အဝဲပမ့ၢ်တဲန့ၣ် လၢကီၢ်အမဲရကၤခၢၣ်သးလီၤမ့ၢ်ယိထါ အဝဲပှၤဝဲဒၣ်ပှၤ state ဂၤသ့ၣ်န့ၣ် တၢ်လီၢ်တၢ်ကျဲသ့ၣ်န့ၣ် ဘၣ်ဃးလၢ winter နီၤ ဘၣ်ဃးအဝဲပမ့ၢ်တဲလၢ မ့မ့ၢ်တၢ်စူၤဒီးတၢ်စူၤလၢဆၢကတီၢ် မ့မ့ၢ်တၢ်ချံၣ်န့ၣ် တၢ်ချံၣ်ဝဲလၢဆၢကတီၢ်ဝံၤလၢာ်လံ. ဝဲပအိၣ်တတီၤအံၤန့ၣ် လၢတနံၤညါ snow လီၤလၢဘၣ်ဖၢလီၤမ့ၢ်နီၤ. အဃိတၢ်န့ၣ် အဝဲလီၤဆီဒၣ်တၢ်ပအိၣ်ဝဲဒၣ်လၢ အဝဲကီၢ်အမဲရကၤခၢၣ်သး Nebraska မ့ၢ်နီၤ အဝဲပကတဲ middle coast မ့ၢ်နီၤ အဝဲ state တဘ့ၣ်န့ၣ် အဝဲဘၣ်ဃးလၢမူခိၣ်ကလံၤသီၣ်ဂီၤတကပၤန့ၣ် ပှၤတူၢ်တပှဲၤဒိၣ်ဒိၣ်ဒီပုၢ်ဒီဝဲၢ်နီၤ. အဝဲမ့ၢ်ဘၣ်သးစူၤစူၤ အဝဲမ့ၢ်ဘၣ်သးကိၢ်ကိၢ် ကလံၤမုၢ်မ့ၢ်ဘၣ်သးလီၤလီၤ အဝဲ သူၣ်မ့ၢ်ဘၣ်သးလီၤလီၤလီၤ ပအိၣ်တီၤအံၤမ့ၢ်နီၤ. နကဆၢတဲာ်အီၤလၢအဆၢကတီၢ်န့ၣ် နဆၢတဲာ်အီၤတဘၣ်ခဲလၢာ်ဘၣ်. အဝဲဖဲမဟါတဟါန့ၣ် အဝဲကိၢ်တုၤလၢ 70 ထီၣ်တုၤလၢ 80 နီၤ. အကိၢ်ဝံၤခံသီ တနံၤညါ snow လီၤလီၤလီၤလၢအဝဲဒၣ် အဝဲပကတဲ 5 inches 6 inches ပတီၢ်ညါမ့ၢ်နီၤ ချံၣ်ဖးဒိၣ်လီၤ. အဃိတၢ်န့ၣ် တၢ်လၢရ့ဒိၣ်အီၤဒုန့ၣ် ဟီၣ်ကဝီၤတၢ်လီၢ်ဖဲန့ၣ် ဘၣ်ဃးလၢတၢ်အိၣ်ဆူၣ်အိၣ်ချ့ ပှၤသူၣ်က့သးပှၢ်တဖၣ်န့ၣ် ပှၤကတၢၢ်ဒိၣ်မးနီၤ. နပှၤဟဲအိၣ်မုာ်လီၤနီၤ ပအိၣ်တီၤ မ့မ့ၢ်တၢ်လီၢ် state လၢအဂၤသ့ၣ်တဖၣ်ဒီး အလဲၤသးလၢအပတီၢ်ဒီးပတီၢ်ဒံးမ့ၢ်နီၤ. ပကတဲလၢ မ့မ့ၢ်တၢ်ချံၣ်ဒီးချံၣ်ဝဲဒၣ်လၢပတီၢ် ဒီးပကတဲလၢအခါဒီးအခါန့ၣ် ပှၤသမၢဒီး မ့မ့ၢ်ပအိၣ်တီၤဒီး တနွံ 5 သီအတီၢ်ပူၤန့ၣ် အလီၤတံၢ်လီၤဆဲးတအိၣ်နီတဘျီဘၣ်မ့ၢ်နီၤ. 5 သီအတီၢ်ပူၤန့ၣ် အဝဲဆီတလဲသးသ့ကိးဆၢကတီၢ်ဒဲးလီၤဒ်န့ၣ်မ့ၢ်နီၤ. အဃိတၢ်န့ၣ် တနံၤညါဒီးဟးက့ၤတၢ်မၤဒီး အဝဲစဲးခံတစဲးနီၤ တၢ်ကလံၤမုၢ် အဝဲပကတဲ snow အဝဲ snow လီၤပယၤယ့ဒီး ကလံၤ snow လီၤပယၤလၢကျဲလီၤဒုဒီး တၢ်ဆၢကတီၢ်စဲးခံမ့ၢ်နီၤ. အဝဲဒ်လဲၣ်ဒ်လဲၣ် အဝဲကပတုာ်က့ၤတၢ်ဂ့ၢ်တၢ်ကျိၤတၢ်ကစီၣ်ဖဲလီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ်ဒီးတၢ်ခဲအံၤဒီးတၢ်ချံတၢ်ဂိၢ် ဒီးတၢ် snow လီၤမတၤဒုလီၤ လၢတၢ်လဲၤထီၣ်က့ၤလီၤ ဟးထီၣ်ဟးလီၤသ့ၣ်တဖၣ်လီၤ ဆီဒၣ်တၢ်ဒီပုၢ်ဒီဝဲၢ်အိၣ်လၢ အဝဲကီၢ်ချၢသ့ၣ်တဖၣ်ဒီးမ့ၢ်နီၤ လၢတၢ်လဲၤတၢ်က့ၤဖီခိၣ်မ့ၢ်ပလီၢ်ပဒီသးစ့ၢ်ကီးမ့ၢ်နီၤ. တၢ်လၢ ထံလီၤသကးတခါအံၤန့ၣ် အဝဲကိးစ့ၢ်ကီးလၢ ice စ့ၢ်ကီးလီၤမ့ၢ်နီၤ. Ice လၢတခါအံၤန့ၣ် အဝဲမ့မ့ၢ် ice လၢအဝဲတခါန့ၣ် အလူၤဝဲညီန့ၣ် ပှၤစံၣ်ပူၤဒံးနီၤ ပှၤစံၣ်ကြီသ့တၢ်တခါအံၤဒီး အဝဲတယွံဒၣ်ဘၣ်ဒီပုၢ်ဒီဝဲၢ်နီၤ အဝဲလီၤတၢ်တခါအံၤနီၤ အဝဲဘၣ်ဃးလၢ nature တပၤနီၤ အဝဲတယွံဒၣ်ဘၣ် အဝဲကဲထီၣ် accident ဒီဒူၣ်ယၤမ့ၢ်နီၤ ယဟဲက့ၤတဝီညါအံၤနီၤ တဝီညါဝီၤသီသီန့ၣ် ကွၢ်ဒီး အဝဲဒၣ်ဖဲ Highway 80 တဘိန့ၣ်ဒီး ဖးန့ၢ်လီၤ ကျဲဖးဒိၣ်နီၤ ပကတဲလၢ သမံဒီး highway ကီၢ် Highway 80 န့ၣ် ပှၤစှၤသးလၢကီၢ်အမဲရကၤ လၢပကတဲလၢ အဝဲ west ဒီး အဝဲဒၣ် east မ့ၢ်နီၤ ခီပညီန့ၣ် လၢအမ့ၢ်ဝဲဒၣ် ပမ့ၢ်တဲလၢတၢ်ကတိၤလၢလၢာ်န့ၣ် အကဲဝဲဒၣ်မုၢ်ထီၣ် မ့ၢ်ဝဲလၢအကဲဝဲဒၣ်ကလံၤစိးဒီးကလံၤထံးမ့ၢ်နီၤ sorry အဝဲစံၣ်ဝဲဒၣ်ကလံၤစိးဒီးကလံၤထံး အဝဲဒၣ် တကပၤဖးန့ၢ်လီၤ ဒီပုၢ်ဒီဝဲၢ်မ့ၢ်နီၤ အဝဲ အကျဲမုၢ်ဖးဒိၣ်တဘိန့ၣ် snow လီၤတကါ accident သးဒီဒူၣ်ဒီထၢဒ်န့ၣ်မ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကပတုာ်က့ၤဖဲလီၤ တၢ်ဂ့ၢ်တၢ်ကျိၤတၢ်ကစီၣ် တဲထီၣ်ထီဒီးအဝဲလဲၤလၢတၢ်ဂၤ ဂီၤနံၤဟါနၤလၢကိးဒံကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.